သးခုစံးဘျုးဘၣ်ကစၢ်ယွၤအဘျုးအဖှိၣ်လၢ အဟ့ၣ်ပာ်မူဒံးယၤ, ဒီးဟ့ၣ်န့ၢ်သါဒံးယၤအတၢ်ခွဲးတၢ်ယာ်လၢ ယကဟ့ၣ်ခီဟ့ၣ်နီၤဘၣ်ကစၢ်ယွၤအကလုၢ်ကထါ, တကးဒံးဘၣ်စံးဘျုးဘၣ်စ့ၢ်ကီးဒံး ပဆီထံသီခိၣ်နၢ်သ့ၣ်တဖၣ် ပှၤဘၣ်မူဘၣ်ဒါသ့ၣ်တဖၣ်လၢ ဟ့ၣ်န့ၢ်သါယၤတၢ်ခွဲးတၢ်ယာ်လၢတဟါညါအံၤ ကဟ့ၣ်ခီဟ့ၣ်နီၤဘၣ်ကစၢ်ယွၤအကလုၢ်ကထါအဃိန့ၣ်လီၤ. ဒီးဒ်မုၢ်က ပဒ့မုၢ်နီၢ်ကစၢ်ဒၣ်ဝဲဖးဖျါထီၣ်ဝဲဒၣ်လံာ်စီဆှံအသိးဒီး တလါညါအံၤဒ်မ့ၢ်ကစၢ်ခရံာ်တၢ်အိၣ်ဖျဲၣ်အလါအသိးဒီး လၢကျဲအကလုာ်ကလုာ်မံၤမံၤ ပနၢ်ဟူဘၣ် ဒီးပမၤလိဘၣ် ဒုးသ့ၣ်နီၣ်ထီၣ်က့ၤပှၤလၢအဘၣ်ထွဲဒီး ကစၢ်ယ့ၣ်ၡူးခရံာ်အတၢ်အိၣ်ဖျဲၣ်အဂ့ၢ်ဝဲန့ၣ် လၢတၢ်မနုၤအဃိလဲၣ် လၢကျဲအါဘိဒီးပမၤလိဘၣ်. အဃိသတးလၢတဟါညါအံၤစ့ၢ်ကီးန့ၣ် လၢကျဲအါဘိအကျါန့ၣ် ပကကွၢ်ကဒါက့ၤ ဘၣ်မနုၤအဃိသတးလၢခရံာ်အိၣ်ဖျဲၣ်အလါအံၤန့ၣ် ပဘၣ် စံးဘျုးက့ၤကစၢ်ယွၤလၢတၢ်ဂ့ၢ်မနုၤသ့ၣ်တဖၣ်လဲၣ်န့ၣ် ပကွၢ်ကဒါက့ၤလၢ ခီၣ်ထံးလံၤလံၤလၢလံာ် 1 မိၤၡ့ပူၤပာ်ဖျါထီၣ်ဝဲဒၣ် ခီဖျိလၢပဝဲပှၤဟီၣ်ခိၣ်ဖိသ့ၣ်တဖၣ် ပအိၣ်ပှဲၤဒီးတၢ်ဒဲးဘးလၢမိၢ်ဒိၣ်ပၢ်ဒိၣ်သ့ၣ်တဖၣ်မၤဝဲဒၣ်အဃိဒီး အဝဲသ့ၣ်တဖၣ်န့ၣ် ဘၣ်တၢ်စံၣ်ညီၣ်ပီတ့အီၤ, ဒီးပကွၢ်ကဒါက့ၤန့ၣ် တၢ်စံၣ်စိၤတဲစိၤဝဲန့ၣ် ပာ်ဖျါထီၣ်ဝဲဒၣ်လၢ မိၢ်ဒိၣ်ပၢ်ဒိၣ်ခံဂၤ ဒီးဂုၢ်သ့ၣ်တဖၣ်ဘၣ်ဟဲအိၣ်ဖျါထီၣ်လၢယွၤအမဲာ်ညါ လၢတၢ်စံၣ်ညီၣ်အဝဲသ့ၣ်တဖၣ်အဂီၢ်, ဒီးတၢ်လၢအဝဲသ့ၣ်တဖၣ်မၤဝဲအဃိသတးဒီးဘၣ်ဟ့ၣ်ဝဲအပှ့ၤန့ၣ် အဝဲအခီၣ်ထံးခီၣ်ဘိပာ်ဖျါထီၣ်ဝဲဒၣ်, ဒီးဒ်မုၢ်ကပနၢ်ဟူဘၣ်လံာ်စီဆှံတၢ်ပာ်ဖျါထီၣ်ဝဲအသိးဒီး ပိာ်မုၣ်အချံအသၣ် ဒီးဂုၢ်န့ၣ် ကထီဒုၣ်ထီဒါလိာ်အသး, ဒီးအဝဲန့ၣ်လၢထီၣ်ပှဲၤထီၣ်က့ၤဝဲဒၣ်လၢ လံာ်စီဆှံသီတကတြူၢ်လၢဘၣ်ထွဲဒီးကစၢ်ခရံာ် အတၢ်ဟဲလီၤလၢဟီၣ်ခိၣ်ချၢအဂ့ၢ်အကျိၤသ့ၣ်တဖၣ်န့ၣ်လီၤ. အဃိသတးဒီးတဟါညါအံၤန့ၣ် တၢ်ဂ့ၢ်မိၢ်ပှၢ်လၢ ယပာ်လီၤအီၤန့ၣ် ယမၤဝဲဒၣ်လၢထါပူၤဒ်န့ၣ်လီၤ. ခီၣ်နၢၣ်ခံဘၣ်လီၤသဘှံး, မိၢ်က့ၤပှၤဆူအဂီၤထံး, မုၣ်ကီၤလံၢ်အခိၣ်သဘှံး, လဲၤဘူးတဂ့ၤအိၣ်ယံာ်ယံာ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤတဟါညါအံၤန့ၣ် တၢ်ဂ့ၢ်လၢယအဲၣ်ဒိးပာ်ဖျါထီၣ်ဝဲန့ၣ် ဘၣ်ထွဲဒီးခီၣ်နၢၣ်ခံလၢအသဘှံးအဂ့ၢ်န့ၣ်လီၤ. ပကွၢ်က့ၤလၢတၢ်ဘၣ်တ့သ့ၣ်တဖၣ်အကျါဒီး ဂုၢ်လၢမ့ၢ်ဆၣ်ဖိကီၢ်ဖိတကလုာ်အံၤန့ၣ် အဝဲန့ၣ် ပာ်ဖှိၣ်သးမ့ၢ်ပှၤသးပှၢ်မ့ၢ်ဂ့ၤ, မ့တမ့ၢ်ဒၣ်လၢ ပှၤတဖု ပှၤတကလုာ် ပှၤတနီၤလၢအဝဲသ့ၣ်တဖၣ် အဲၣ်ဝဲ ဘုၣ်ဝဲ ဆၣ်ဖိကီၢ်ဖိသ့ၣ်တဖၣ်အံၤဘၣ်ဒီး ပှၤအါဒၣ်တၢ်တက့ၢ်န့ၣ် လၢဖိသၣ်မ့ၢ်ဂ့ၤ သးပှၢ်သ့ၣ်တဖၣ်မ့ၢ်ဂ့ၤန့ၣ် တုၤမ့ၢ်ပထံၣ်ဂုၢ်န့ၣ် ပမၤသံလီၤ ပအဲၣ်ဒိးမၤသံလီၤ ပထံၣ်ဒ်မ့ၢ်တၢ်လၢကဟဲမၤဒၢၣ်ပှၤန့ၣ်လီၤ. အဃိသတးဒီးတၢ်ဝဲန့ၣ် အိၣ်ပာ်စၢၤတ့ၢ်လံအသးလၢဂုၢ်န့ၣ်မ့ၢ်ဝဲဒၣ် မုၣ်ကီၤလံၢ်အဒိန့ၣ်လီၤ. ပဝဲသ့ၣ်တဖၣ်လၢပအိၣ်လၢလၢ်ခီန့ၣ် အါဒၣ်တၢ်တက့ၢ်န့ၣ် ပှၤလၢ်ခီတနီၤနီၤန့ၣ် ပအီၣ်ဂုၢ်သ့ၣ်ညၣ်ဘဲ, ဂုၢ်သ့ၣ်ညၣ်န့ၣ်ပအီၣ်, ဒီးပဝဲသ့ၣ်တဖၣ်နာ်က့ပအီၣ်လီၤ, ဂုၢ်ထံပအီၣ်, ဂုၢ်ကျဲပအီၣ်, တုၤဒၣ်လဲာ်ဂုၢ်သီန့ၣ်ပှၤအီၣ်, ဒီးအသိနာ်က့န့ၣ် ပှၤမၤဝဲဒၣ်ကသံၣ်ဖီန့ၣ်လီၤ. အဃိသတးဒီး အဝဲန့ၣ် လၢပဖိသၣ်ခါန့ၣ် ဂုၢ်သ့ၣ်န့ၣ် ပတနါစိၤပျံၤက့ၤစ့ၢ်ဘၣ်နီၤ, မ့မ့ၢ်လၢ မ့ၢ်ပသ့ၣ်ညါန့ၣ် ပသ့ၣ်ညါဒၣ်ဂုၢ်ထံဒီးပထံၣ်ဘၣ်ဂုၢ်ထံ ဂုၢ်ကျဲဖိသ့ၣ်တဖၣ်ဒီး အဝဲန့ၣ်န့ၣ် မ့ၢ်လၢတမၤဝဲတၢ်နီတမံၤအဃိသတးန့ၣ် ပမ့ၢ်ထံၣ်ဒီးပတီၢ်သံ, ပမ့ၢ် ပလဲၤလၢပျီပူၤန့ၣ် ပှၤသူၣ်ဘုဆၢကတီၢ် ပမ့ၢ်က့ၤလီၤလၢစံာ်ပျီပူၤန့ၣ် အဝဲန့ၣ်ပစိာ်ဃာ်ဒိၣ်တၢ်တဘိ ပဖိသၣ်ခါပသ့ၣ်နီၣ်ထီၣ်ပသး, ပမ့ၢ်ထံၣ်ဂုၢ်ထံအဖၠါဖညါ ပဖျ့သံလီၤ ပတပျံၤအီၤ ဒီးပှၤဖီအီၤဒ်န့ၣ်မ့ၢ်နီၤ, ဒီးပသ့ၣ်ညါလၢ ဖဲပအိၣ်တၢ်ဖဲန့ၣ် ပှၤအီၣ်သကိးနၤအီၣ်သကိးဒီး တမ့ၢ်တၢ်လီၤဃံၤလီၤမ့ၢ်နီၤ, ဘၣ်ဆၣ်သနာ်က့ဒီး ဖဲလၢဖဲအိၣ်လၢတၢ်လီၢ်ဖဲအံၤဒီး ဂုၢ်သ့ၣ်တဖၣ်န့ၣ် ပှၤတအီၣ်ဘၣ် ဘၣ်တၢ်ပာ်အီၤဒ်မ့ၢ်တၢ်အီၣ်လၢ ဘၣ်ဘၣ်သီမ့ၢ်နီၤ, အဃိသတးဒီး ဖဲလၢပအိၣ်လၢပှၤတအီၣ်အကျါဒီး ပတအီၣ်လၢၤဘၣ်, အဲၣ်ဒိးပာ်ဖျါထီၣ်ဒၣ်လၢ ဂုၢ်သ့ၣ်တဖၣ်န့ၣ် ဘၣ်တၢ်မၤနၢၤအီၤ ဘၣ်တၢ်ထီဒုၣ်ထီဒါအီၤသးဒီးပှၤကညီလီၤ. အဃိသတးဒီး ဂုၢ်သ့ၣ်တဖၣ်နာ်က့န့ၣ် အဝဲသ့ၣ်တဖၣ်နာ်က့အိၣ်ဒီးအစုၣ်အၢပျၢ်သီသ့ၣ်တဖၣ် ဂုၢ်အၢမ့ၢ်ဂ့ၤ, ဂုၢ်ဘၣ်အၢသ့ၣ်တဖၣ်မ့ၢ်ဂ့ၤ, ဂုၢ်သီသ့ၣ်တဖၣ်မ့ၢ်ဂ့ၤန့ၣ် အဝဲသ့ၣ်တဖၣ်ဒီးပဘၣ်ပျံၤအီၤလီၤ. အဝဲသ့ၣ်တဖၣ်န့ၣ် အိၣ်ဒီးအစုၣ်အပျၢ်လၢအမၤသံတၢ်သ့န့ၣ်လီၤ. အဃိသတးဒီးပထံၣ်ဘၣ်လၢ ပှၤကညီဒီး ဂုၢ်အချံအသၣ်သ့ၣ်တဖၣ်န့ၣ် လၢပျၢၤလံၤလံၤကတည်းကန့ၣ် ဘၣ်တၢ်တဲဆိပာ်စၢၤလၢအဝဲသ့ၣ်တဖၣ်န့ၣ် မ့ၢ်ဒုၣ်ဒါလီၤ, ထီဒါလိာ်အသးအဃိသတးဒီး မုၢ်မဆါတနံၤအံၤဒၣ်လဲာ်န့ၣ် အဝဲန့ၣ်ပပာ်ဖျါထီၣ်ပထံၣ်ဘၣ်ပဝဲဒၣ်လၢမ့ၢ်စ့ၢ်ကီးတၢ်နီၢ်နီၢ် တၢ်မ့ၢ်တၢ်တီနီၢ်နီၢ်စ့ၢ်ကီးန့ၣ်လီၤ. အဃိသတးဒီးလၢတဟါညါအံၤန့ၣ် တၢ်ဂ့ၢ်တၢတဘီလၢပကမၤလိဟံးန့ၢ်သကိးတၢ်ဂံၢ်တၢ်ဘါန့ၣ် ခီၣ်နၢၣ်ခံဘၣ်လီၤသဘှံး အဆိကတၢၢ်န့ၣ် အဝဲစးထီၣ်အသးဒၣ်လၢကစၢ်ယ့ၣ်ၡူးခရံာ်အတၢ်အိၣ်ဖျဲၣ်န့ၣ်လီၤ. အဝဲပှၤကညီအဖိခွါန့ၣ်မ့ၢ်ကစၢ်သးဘိယ့ၣ်ၡူးခရံာ်န့ၣ်လီၤ. အဃိသတးဒီး အဝဲစးထီၣ်အသးလၢဖဲလဲၣ်န့ၣ် စးထီၣ်ဒၣ်အသးလၢကစၢ်ယ့ၣ်ၡူးခရံာ်အတၢ်ဟဲအိၣ်ဖျဲၣ်ထီၣ်အဆၢကတီၢ်န့ၣ်လီၤ. ပသ့ၣ်ညါလၢကစၢ်ယ့ၣ်ၡူးခရံာ်ဖဲလၢ အဟဲအိၣ်ဖျဲၣ်ထီၣ်အဆၢကတီၢ်န့ၣ် ဟဲအိၣ်ဖျဲၣ်ထီၣ်လၢဝ့ၢ်ဘ့းသလ့ဃ့ၣ်အပူၤ, ဒီးဖဲန့ၣ်အဆၢကတီၢ်န့ၣ် ပမ့ၢ်ဘၣ်တဲလၢ အဝဲသ့ၣ်တဖၣ်န့ၣ် မ့ၢ်ဒၣ်ပှၤပတီၢ်မုၢ်ဖိ ပှၤဖှီၣ်ဖိယာ်ဖိသ့ၣ်တဖၣ်ဒီး ဖဲဖိသၣ်ယ့ၣ်ၡူးအိၣ်ဖျဲၣ်ထီၣ်အဆၢကတီၢ် ပှၤယူဒၤဖိသ့ၣ်တဖၣ်ဒီး အိၣ်ဒီးအလုၢ်အလၢ်လၢတၢ်သၢမံၤဘၣ်နီၤ, တၢတမံၤဒ်န့ၣ် အဝဲသ့ၣ်မ့ၢ်ပှဲၤထီၣ်ဃိးသီန့ၣ် ဘၣ်ကူးတရံးဝဲဒၣ် ဒီးဘၣ်သ့ၣ်ဒီးအဝဲန့ၣ် ကဘၣ်တၢ်မၤအီၤမူ အလုၢ်အလၢ်တခါအံၤန့ၣ် ကဘၣ်တၢ်မၤအီၤဖဲဝ့ၢ်ဘ့းသလ့ဃ့ၣ်ဒီးကဝံၤလီၤ. ဘၣ်ဆၣ်သနာ်က့ဒီး လုၢ်လၢ်အိၣ်ဒံးဝဲဒၣ်ခံမံၤ, လၢခံမံၤတမံၤန့ၣ် အဝဲန့ၣ်ဖိသၣ်တုၤအပှဲၤလီၤ တလါန့ၣ် ဖိဝဲၢ်ကိအံၤန့ၣ် ဘၣ်တၢ်လဲၤစိာ်ထီၣ်လၢတၢ်လုၢ်ဟံၣ်ပူၤ, ဒီးဖဲန့ၣ်န့ၣ် အဝဲန့ၣ်ဘၣ်တၢ်ပာ်အီၤဒ်အမ့ၢ် တၢ်မၤထူၣ်ဖျဲးဖိဝဲၢ်ကိသးဒီးတၢ်လၢအဘၣ်ထွဲဒီး ဖိဝဲၢ်ကိသ့ၣ်တဖၣ် တၢ်အဆိကတၢၢ်သ့ၣ်တဖၣ်, ခံမိၤၡ့အဆၢဒိၣ် 3 အဆၢဖိ 12 ပာ်ဖျါထီၣ် ကယဲၢ်တၢ်လၢအအိးထီၣ်ဆိတၢ်ဒၢလီၢ် လၢပှၤအံၣ်စရ့လးဖိအကျါ ပှၤကညီမ့ၢ်ဂ့ၤ ဆၣ်ဖိကီၢ်ဖိအဒၢမ့ၢ်ဂ့ၤ မ့ၢ်ယတၢ်လီၤ. ကဘၣ်တၢ်လုၢ်ထီၣ်လၢကစၢ်ယွၤအအိၣ်လီၤ. အဃိသတးဒီးအဝဲသ့ၣ်ဒ်ထူသနူအသိးဒီးကဘၣ်လဲၤလုၢ်ထီၣ်ဝဲ ဒီးမိၢ်ပၢ်သ့ၣ်တဖၣ်န့ၣ် ခီဖျိလၢလုၢ်ထီၣ်ဝဲလၢကစၢ်ယွၤအအိၣ်အဃိသတး တမ့ၢ်တၢ်လၢၤဘၣ်အဃိသတးဒီး ဒ်သိးအဝဲသ့ၣ်တဖၣ်န့ၣ် ကမၤန့ၢ်က့ၤဝဲအီၤ ဘၣ်ပှ့ၤက့ၤဝဲလၢစ့ 5 ၡက့လးန့ၣ်လီၤ. အဃိသတးဒီးအဝဲန့ၣ် အဝဲမ့ၢ်ဝဲဒၣ်ထူသနူခံမံၤတမံၤလၢ ဖိသၣ်ယ့ၣ်ၡူးန့ၣ် ဘၣ်လဲၤဝဲဒၣ်ဆူဝ့ၢ်ယရူၤၡလ့ၣ် ဒီးအမိၢ်နီၢ်မၤရံဒီးစီၤယိၤသးစ့ၢ်ကီး ပထံၣ်ဘၣ်ပဝဲဒၣ်န့ၣ်လီၤ. တကးဒံးဘၣ် ဘၣ်မၤစ့ၢ်ကီးထူသနူအသီတခါလၢမ့ၢ်ဝဲဒၣ် တၢ်မၤကဆှီထီၣ်အလုၢ်အလၢ်မ့ၢ်နီၤ. ဖိသၣ်လၢအိၣ်ဖျဲၣ်ထီၣ်အသီ 40 န့ၣ် အဝဲသ့ၣ်ဘၣ်မၤကဆှီထီၣ်က့ၤအသး ဒီးဘၣ်လုၢ်ထီၣ်တၢ်လုၢ်မ့ၣ်အူန့ၣ်လီၤ. မ့မ့ၢ်လၢပှၤထူးပှၤတီၤသ့ၣ်တဖၣ်အဂီၢ်န့ၣ် အဝဲသ့ၣ်တဖၣ်လဲၤလုၢ်ထီၣ်ဝဲဒၣ်တၢ်လုၢ်အဒူသ့ၣ်တဖၣ် သိသ့ၣ်တဖၣ်န့ၣ်လီၤ. ဘၣ်ဆၣ်ပှၤဖှီၣ်ဖိယာ်ဖိလၢ မၤဝဲတန့ၢ်သ့ၣ်တဖၣ်န့ၣ် ဘၣ်လုၢ်ထီၣ်ဝဲဒၣ်ထိၣ်လွံၢ်ဖိ မ့ၢ်န့ၣ်ကါက့ၣ်ဖိသ့ၣ်တဖၣ် အဃိသတးဒီးဖဲအံၤန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ ဘၣ်တၢ်လဲၤလုၢ်ထီၣ် ကါက့ၣ်ဖိ မ့တမ့ၢ်ထိၣ်လွံၢ်ဖိခံဘ့ၣ် လၢဖိသၣ်ယ့ၣ်ၡူးကဘၣ်တၢ်မၤကဆှီထီၣ်အဂီၢ်န့ၣ်လီၤ. အဃိသတးဒီးအဝဲန့ၣ် ပာ်ဖျါထီၣ်ဝဲဒၣ်လၢ အဝဲသ့ၣ်တဖၣ်န့ၣ် မ့ၢ်ဒၣ်ပှၤယူယိ ပှၤမုၢ်ဆ့ၣ်မုၢ်ဂီၤဖိသ့ၣ်တဖၣ်န့ၣ်လီၤ. အဃိသတးဒီးဖဲအံၤန့ၣ် တၢ်ဂ့ၢ်လၢမ့ၢ်ဝဲဒၣ်တၢ်လုၢ်သၢခါတခါအံၤန့ၣ် အဝဲသ့ၣ်မၤဝဲ တၢ်လုၢ် ထူသနူလၢခံခါဒီးသၢခါန့ၣ် အဝဲသ့ၣ်ဘၣ်တၢ်မၤအီၤလၢဝ့ၢ်ယရူၤၡလ့ၣ် အဃိသတးဒီး ဖိသၣ်ယ့ၣ်ၡူးန့ၣ် ဖဲတလါဘျဲၣ်အဆၢကတီၢ်န့ၣ် ဘၣ်အိၣ်ဒၣ်လၢ ဝ့ၢ်ယရူၤၡလ့ၣ်အပူၤဒီး ဖဲန့ၣ်အဆၢကတီၢ်န့ၣ် ဘၣ်သ့ၣ်န့ၣ် စီၤပၤဟ့ရိာ်န့ၣ် တသ့ၣ်ညါဒီးပှၤမၤကူသ့ၣ်တဖၣ်တဟဲတုၤဒံးဘၣ်. အဃိသတးဒီး အဝဲသ့ၣ်ဟဲက့ၤကဒါက့ၤဝဲ ဒီးဖဲလၢအိၣ်ဝဲဒၣ်လၢဘ့းသလ့ဃ့ၣ်ပူၤလၢအနံၣ်အဆၢကတီၢ်မးဒီး တၢ်ကစီၣ်အံၤန့ၣ်ပာ်ဖျါထီၣ်ဝဲဒၣ် လၢ ကစၢ်ယ့ၣ်ၡူးခရံာ်န့ၣ်အိၣ်ဖျဲၣ်ထီၣ် ယူဒၤအစီၤပၤအိၣ်ဖျဲၣ်ထီၣ်ဒီးဖဲန့ၣ်န့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်ဖျါထီၣ်အဃိသတးဒီး ပသ့ၣ်ညါဘၣ်လၢ ဖိသၣ်ယ့ၣ်ၡူးအံၤန့ၣ် ဘၣ်သူၣ်ဝဲဒၣ်အလီၢ်ဆူအဲၤကူပတူးပူၤလီၤ. ဒီးတုၤလၢဘၣ်အိၣ်ဝဲဒၣ်တုၤလၢစီၤပၤဟ့ရိာ်အံၤန့ၣ် လၢအဃုမၤသံအီၤအံၤန့ၣ် အဝဲသံတစုဒီး ကဟဲက့ၤဝဲဒၣ်ဆူကီၢ်အံၣ်စရ့လးပူၤ. ဘၣ်ဆၣ်သနာ်က့ဒီး ဖဲက့ၤအဆၢကတီၢ်န့ၣ် စီၤပၤဟ့ရိာ်အဖိခွါစ့ၢ်ကီးန့ၣ် မ့ၢ်ပှၤလၢအအၢသီတဂၤလီၤ. ပှၤလၢအအၢသီတဂၤအဃိသတးဒီး စီၤအၤဃ့လးန့ၣ် အဝဲပၢဘၣ်ဒၣ်ကီၢ်အံၣ်စရ့လးအဃိသတးဒီး အဝဲသ့ၣ်တဖၣ်ဘၣ်က့ၤဝဲဒၣ်ဆူကီၢ်ကၤလံလါလၢဝ့ၢ်နစၤရ့းန့ၣ် ဘၣ်က့ၤအိၣ်က့ၤဝဲဒၣ်န့ၣ်လီၤ. အဃိသတးဒီးပထံၣ်ဘၣ်လၢကစၢ်ယ့ၣ်ၡူးခရံာ်န့ၣ်အိၣ်ထီၣ်ဝဲဒၣ်လၢဝ့ၢ်နစၤရ့းဖိဖဲန့ၣ်လီၤ. ပမ့ၢ်ကွၢ်က့ၤတၢ်အိၣ်သးအံၤန့ၣ် ဖိသၣ်ယ့ၣ်ၡူးတဂၤအံၤ အဝဲအိၣ်ဖျဲၣ်ထီၣ်ဘၣ်တဒ်သိးပှၤမ့ၢ်ဘၣ်ဃ့ၢ်ဝ့ၤဝီၤလီၤ. အဝဲန့ၣ်လီၤဂာ်ဒ်သိး မုၣ်ကီၤလံၢ်ဟးဃုမၤဟးဂီၤအီၤ စးထီၣ်လၢအိၣ်ဖျဲၣ်ထီၣ်သီသီခါန့ၣ်လီၤ. အဝဲန့ၣ် ပမ့ၢ်ဘၣ်ကွၢ်ဆိကမိၣ်က့ၤန့ၣ် ဖိသၣ်ဖိလၢသးဒီးအနံၣ်ဖိန့ၣ် နကဘၣ်ဟးဃ့ၢ်လၢ ဟးဃ့ၢ်ဆူန့ၣ်ဆူအံၤ ဟးအိၣ်ဆူန့ၣ်ဆူအံၤန့ၣ် မိၢ်ပၢ်မတၤမးတအဲၣ်ဒိးဆၢမုၢ်လၢ် သ့ၣ်နီၣ်ထီၣ်က့ၤဖဲလၢအပူၤကွံာ် 3 နံၣ် ယက့ၤဆူယသဝီမ့ၢ်နီၤ, ယကက့ၤဆူယသဝီဒီး ပက့ၤအိၣ်သကိးသဝီတဖျၢၣ်တဖျၢၣ် ဒီပုၢ်ဒီဝဲၢ်သ့ၣ်တဖၣ် ဘၣ်လၢယဖိဒီး ယက့ၤကိးယဖိကိးဂၤဒဲး ယသရၣ်နာ်က့လဲၤဒီးဖဲန့ၣ်န့ၣ် ပလဲၤအိၣ်အီၤန့ၣ်တမ့ၢ်လၢ ပှၤသရၣ်အဟံၣ်ဒီး အါနၢ်ဘၣ်နီၤ, ပဖိအီၤဆံးဒီးကဆံးကဆွဲတဘျီဃီန့ၣ် တနီၤန့ၣ် အ့န့ပိာ်ပီၤအလိၤအကိၢ်တနီၤဒီး ပဟးတနီၤဒီး အ့န့ဟီၣ်တနီၤတဘျီန့ၣ် သရၣ်တဲဝဲဒၣ်လၢ ဘၣ်လံဒီးလၢခံန့ၣ် နဖိမ့ၢ်ဆံးန့ၣ် တဘၣ်ဟးနီတဘျီတဂ့ၤ, အါနၢ်ဝဲဒၣ်ဟံၣ်ပှၤဖိသ့ၣ်တဖၣ်. အဃိသတးဒီး ဖဲအံၤပာ်ဖျါတၢ်ဖိဆံးလံၤဆံးကဆံးကဆွဲ နမၤဃ့ၢ်ကထီဃ့ၢ်ကလီၤန့ၣ် တမ့ၢ်တၢ်လၢအညီဘၣ်. လၢဖိသၣ်ယ့ၣ်ၡူးအဂီၢ်စ့ၢ်ကီးန့ၣ် အဝဲန့ၣ်မ့ၢ်တၢ်လၢအမၤတံာ်တာ်အီၤတမံၤစ့ၢ်ကီးန့ၣ်လီၤ. အဃိသတးဒီး ပထံၣ်ဘၣ်လၢစီၤပၤဟ့ရိာ်န့ၣ် လီၤဂာ်ဒ်သိးဂုၢ်အၢတဘိလၢအိၣ်ဒီးအစုၣ်အၢလီၤ. တၢ်ပာ်သးအံၤန့ၣ် တဂ့ၤလၢ မတၤတဂၤမးအဖီခိၣ်ဘၣ်. လီၤဆီဒၣ်တၢ်လၢ ပြိုင်ဘက် န့ၣ် အဝဲတလိၣ်တသးလီဝဲဘၣ်နီၤ. အဃိသတးဒီး အဝဲန့ၣ် စီၤပၤကဟဲအိၣ်ထီၣ်အသီတဂၤန့ၣ် တတူၢ်လိာ်ဝဲနီတစဲးဘၣ်အဃိသတးန့ၣ် ဃုမၤသံဝဲဃုကျဲလီၤ. အဃိသတးပထံၣ်ဘၣ်လၢဂုၢ်သ့ၣ်တဖၣ်လီၤဆီဒၣ်တၢ်ကလီၤသ့ၣ်တဖၣ် ပှၤတဲဘၣ်နီၤ, ဝဲဒၣ်ပတသ့ၣ်ညါနၤပဂုၢ်သ့ၣ်ကဲၣ်ဆိးဘၣ်စနာ်က့ဒီး ပှၤတဲပၠးပှၤလၢ ဂုၢ်န့ၣ် အဝဲသ့ၣ်တဖၣ်တအ့ၣ်တၢ်တဘျီဃီဘၣ်, အဝဲသ့ၣ်တဖၣ် ဆီတၢ်မ့ၢ်နီၤ, ဆီတၢ်စီၤတၢ်ဒီးညိတၢ်ဒ်န့ၣ်စ့ၢ်မ့ၢ် အ့ၣ်လီၤဂာ်ဒ်န့ၣ်လီၤ. နီၢ်စီၤပၤဟ့းရိာ်နာ်က့န့ၣ် ကမၤသံဝဲတဘျီဃီတမၤသံဝဲဒီး ထုးလီၤဝဲဒၣ်အပြံၣ် အခိၣ်နူာ်, သုမ့ၢ်လဲၤထံၣ်ဝဲတဲဝဲဒၣ်ပှၤမၤကူသ့ၣ်တဖၣ် သုလဲၤသုဘူၣ်ထီၣ်ဘါထီၣ်မ့ၢ်ဝဲဒၣ် က့တဲယကလဲၤ, မ့မ့ၢ်န့ၣ်မ့ၢ်တမ့ၢ်အဲၣ်ဒိးလဲၤဝဲဒၣ် အဲၣ်ဒိးမၤသံဝဲဒၣ်တဘျီဃီလီၤ. ဘၣ်ဆၣ်သနာ်က့ဒီးအဝဲ အတၢ်ကူၣ်တခါအံၤန့ၣ် တကဲထီၣ်ဘၣ်. တုၤမ့ၢ်အတကဲထီၣ်တဘျီဃီန့ၣ် အဝဲယါသရဲးတၢ်လီၤ. ဖိဒံဖိသၣ်ဖဲန့ၣ် ဖိသၣ်ခံနံၣ်ဆူအဖီလာ် ဘၣ်သ့ၣ်သ့ၣ်ဖဲန့ၣ်အဘၢၣ်ကီၢ်န့ၣ် အခမၤဝဲဒၣ် ဖိသၣ်ယ့ၣ်ၡူးန့ၣ် အိၣ်လၢအနံၣ်, အဃိသတးဒီးဖိသၣ်ပိာ်ခွါခံနံၣ်ဆူအဖီလာ်လၢဘ့းသလ့ဃ့ၣ်ဒီးကပိာ်ကပၤခဲလၢာ်န့ၣ် ဘၣ်တၢ်ဟ့ၣ်လီၤတၢ်ကလုၢ်လၢကဘၣ်တၢ်မၤသံအီၤလီၤ. အဃိသတးလီၤဂာ်ဒ်သိး ဂုၢ်သ့ၣ်တဘိလၢအစီၤတၢ်ဒီး စီၤဝဲအသးကီၢ်န့ၣ် တနံၣ်တဘျီဃီန့ၣ် ဖြဲးဒၣ်လၢအကပိာ်ကပၤမၤတထီၣ်တလီၤတၢ်ခဲလၢာ်ခဲဆ့လီၤ. အဃိသတးဒီးအဝဲန့ၣ် မ့ၢ် ခီၣ်နၢၣ်ခံလၢဘၣ်တၢ်စးထီၣ်မၤတံာ်တာ်အီၤ, ပသ့ၣ်ညါလၢပခီၣ်နၢၣ်ခံန့ၣ် မ့ၢ်ပှၤကညီဒီတဂၤညါ အဂဲၤဆၢထၢၣ်ကန့ၢ်အဂီၢ်န့ၣ် အဝဲန့ၣ်အဓိကကျလီၤ. ပခီၣ်နၢၣ်ခံ မ့ၢ်ဆါလံန့ၣ် ပဟးန့ၣ်အဆင်တပြေဘၣ်, ပတၢ်လဲၤကျဲန့ၣ် နီၣ်ဘျးဝဲဒၣ်, ဒ်သ့ၣ်နီၣ်စ့ၢ်ကီးလၢနံၣ် 100 jubilee မ့ၢ်နီၤ ပကူဝ့ၢ်မၤဝဲဒၣ်, ဒီး ပမၤ တၢ်ရဲၣ်တၢ်ကျဲၤလၢပှၤထူဘီမ့ၢ်နီၤ, ဒီးဖဲန့ၣ် ပထူဘီတမ့ၢ်လၢအသ့ဘၣ်ဆၣ်က့ တၢ်မုာ်ထူပသးဒီးပိာ်မုၣ်ကရၢဒီးပထူလီၤ. ဒီးပထူပလံၤစ့ၣ်ပသးတသီဆံသီအဆၢကတီၢ်န့ၣ်နီၤ, တၢ်နထူဘီမးတဘၣ်န့ၣ် နထူဘီတဘၣ်န့ၣ် ဒီးထူစ့ၢ်ကီး နလဲၤထူဘၣ်လၢပှၤအခီၣ်, ယလဲၤထူဘၣ်ပှၤမုၢ်ဂၤတဂၤအခီၣ်န့ၣ် ကဆါမနုၤညါတဒ်ဘၣ်မ့ၢ်နီၤ, ယဲယခီၣ်မုၢ်ထံဘိန့ၣ် ကချံးဘၣ်မး တၢ်တဘျီဃီညီထီၣ်နၤဧၢ တဘျီ အစ့ၣ်တတုၤတမး ယအဲၣ်ဒိး လိၣ်ခံသီသၢသီဒီးပကဘၣ်ထူဘီနီၤ, တဘျီဃီန့ၣ် ယကၠိစါမၤဘျါက့ၤ ညီလီၤတဘျီဃီန့ၣ် တသီခံသီန့ၣ် ညီကါယၤတဘျီလီၤ. ဘၣ်ဆၣ်က့ဒီးနီၤ ယအဲၣ်ဒိးထူမနုၤညါအဃိသတးန့ၣ် ယတပာ်ဆါတၢ် ယအါတ့ၢ်ဒီး အကတၢၢ်တနံၤန့ၣ် ယထူဘၣ်စီဒီးမ့ၢ်နီၤ, ဘၣ်ဆၣ်က့ဒီး ယအဲၣ်ဒိးတဲလၢ အဝဲန့ၣ် တမ့ၢ်ပခီၣ်နၢၣ်ခံဒီး ပှၤတနီၤနီၤန့ၣ် ဖဲလၢပခီၣ်နၢၣ်ခံဘျဲၣ်ဆၢကတီၢ်န့ၣ် တၢ်ကီတၢ်ခဲလၢပကဟးလီၤမ့ၢ်နီၤ, ပခီၣ်ဆါအါကံလီၤ. အဃိသတးဒီးဖဲန့ၣ် ကစၢ်ယ့ၣ်ၡူးခရံာ်နာ်က့န့ၣ် အခီၣ်နၢၣ်ခံစးထီၣ်ဆါလံ စးထီၣ်ဖဲလၢအိၣ်ဖျဲၣ်ဆၢကတီၢ်န့ၣ် ဘၣ်တၢ်မၤတံာ်တာ်အီၤ ခီဖျိလၢမုၣ်ကီၤလံၢ်ဂုၢ်အၢအစုၣ်အံၤန့ၣ်လီၤ. အဃိသတးဒီးမုၢ်ဆါတနံၤအံၤ ပဝဲလၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးန့ၣ် ပမ့ၢ်ကစၢ်ယွၤအဖိအဃိသတးဒီး ဒ်ကစၢ်ယွၤ ကစၢ်ခရံာ်ဘၣ်တူၢ်တၢ်အသိးန့ၣ် ပဝဲနာ်က့န့ၣ် ပကဘၣ်တူၢ်တၢ်လီၤ. မုၣ်ကီၤလံၢ်န့ၣ် ဆီမညီပှၤထီဘိလၢ အကမၤဟးဂီၤပှၤ ဒီးအကမၤသံပှၤ ကအံၣ်ပှၤ ကဖျးပှၤန့ၣ်လီၤ. အဃိသတးဒီးပဘၣ်ပလီၢ်သူၣ်ပလီၢ်သးန့ၣ်လီၤ. လံာ်အ့းဖ့းစူး အဆၢဒိၣ် 4 ဆၢဖိ 26 တဲဒၣ် သးဒိၣ်ထီၣ်ဒီးမၤကမၣ်တၢ်တဂ့ၤ, လၢသုတၢ်သးဒိၣ်ထီၣ်န့ၣ် သုတဒုးလီၤနုာ်မုၢ်တဂ့ၤ, ဒီးဟ့ၣ်မုၣ်ကီၤလံၢ်အလီၢ်တဂ့ၤ. တၢ်သးဒိၣ်တခါ ပှၤကိးဂၤဒဲးဒုး ဘၣ်လဲၤခီဖျိနီၤ, ပှၤမ့ၢ်တဲနၤ တကနၣ်န့ၣ် တၢ်အဆိကတၢၢ်လၢနတုာ်ပၠးန့ၣ် နသးလီၤ, နစုမ့ၢ်တတုၤဘၣ်န့ၣ် နသးန့ၣ်ထီၣ်လၢနခိၣ်ထံအံၤန့ၣ်စ့ၢ်မ့ၢ်. အဃိသတးဒီး အဝဲန့ၣ်မ့ၢ်တၢ်ဟ့ၣ်ပလီၢ်စ့ၢ်ကီးလီၤ. မုၣ်ကီၤလံၢ်ဟဲနုာ်လီၤအလီၢ်ချ့ဒိၣ်မး လၢပတၢ်အိၣ်မူပူၤန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ် ပကဘၣ်မၤမနုၤလဲၣ်, ပကဘၣ်ကိးပသးလီၤ. 1 ပ့းတရူး အဆၢဒိၣ် 5 ဆၢဖိ 8, ကိးသုသးတက့ၢ် ဆိးသီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီရူၢ်ရူၢ်အသိးန့ၣ် သုဒုၣ်သုဒါမုၣ်ကီၤလံၢ်ဟးဝ့ၤဝီၤဃုပှၤလၢအကယူၢ်လီၤဝဲလီၤ. ဘၣ်တၢ်ဒိလီၤစ့ၢ်ကီးလၢခ့ယုၢ် တၢ်အၢတၢ်သီသ့ၣ်တဖၣ်. ဒီးအဃိသတးဒီးအဝဲန့ၣ် ပှၤခရံာ်ဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်လီၤ. ပခီၣ်နၢၣ်ခံကဘၣ်ဆါလီၤ. ဘၣ်ဆၣ်သနာ်က့ဒီး ပမ့ၢ်ကွၢ်က့ၤန့ၣ် ခီၣ်နၢၣ်ခံလီၤ, ပှၤလၢခီၣ်နၢၣ်ခံစ့ၢ်ဒီး အသဲးန့ၣ်အဝ့ၢ်ကံဘၣ်နီၤ. ဘၣ်ဆၣ်သနာ်က့ ပမ့ၢ်တပလီၢ်ပသးန့ၣ် အသဲးန့ၣ်အဝ့ၢ်ကံဝဲန့ၣ် ဘူးဒီးဘူးဒီး နခီၣ်နၢၣ်ခံန့ၣ် ဆါဆါဆါအုၣ်လီၤကျးလီၤဒီးလၢခံန့ၣ် နသံသ့လီၤ. အဃိသတးဒီး တၢ်အဆိကတၢၢ်ဝဲန့ၣ် ပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဒီးတၢ်ခံခါတခါလၢ ကစၢ်ယ့ၣ်ၡူးခရံာ်ပှၤကညီအဖိခွါအံၤဘၣ်အခီၣ်နၢၣ်ခံဘၣ်ဆါထီၣ်ဒိၣ်ထီၣ်န့ၣ် ပကထံၣ်ဘၣ်ပဝဲဒၣ်န့ၣ်လီၤ. ပကထံၣ်ဘၣ်ပဝဲဒၣ်ဖဲတၢ်လီၢ်မတၤလဲၣ်န့ၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 58 တုၤလၢ 59 န့ၣ် ပကထံၣ်ဘၣ်ပာ်ဖျါထီၣ်ဝဲဒၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ ဘၣ်ကွၢ်ဆၢၣ်မဲာ်ဒီးတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ် ပှၤယူဒၤခိၣ်နၢ်သ့ၣ်တဖၣ်ဒီး အဝဲဘၣ်ထီဒုၣ်ထီဒါလိာ်အသးလီၤ. ဘၣ်တၢ်ထံၣ်အီၤလၢမ့ၢ်တၢ်နါ, ဘၣ်တၢ်ထံၣ်အီၤဒ်အမ့ၢ် အဝဲန့ၣ် တဲလီၤသးလၢအမ့ၢ်ယွၤအဖိခွါအဃိသတးဒီး တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ် တူၢ်လိာ်တသ့လ့ၤတက့ၢ်ဘၣ်. အဃိသတးဒီးအဝဲန့ၣ် ဘၣ်မၤအဆံးအတ့ၢ်လၢပှၤယူဒၤသ့ၣ်တဖၣ်. အဃိသတးဒီးကစၢ်ခရံာ်နီၢ်ကစၢ်ဒၣ်ဝဲ တုၤဒၣ်လဲာ်အဝဲသ့ၣ်တဖၣ်န့ၣ် ဘူးတ့ၢ်မးလၢကကွံာ်သံဝဲဒၣ်ကစၢ်ခရံာ် ခီဖျိလၢကစၢ်ခရံာ်န့ၣ် တဲလီၤသးလၢကစၢ်ယွၤအဖိခွါအဃိသတးန့ၣ်လီၤ. ဖဲန့ၣ်ကစၢ်ခရံာ်န့ၣ် နမၤရှောင်ကွံာ်သးလီၤ, နတရှောင်သးန့ၣ် နကသံဖဲန့ၣ်လီၤ. အဃိသတးဒီးကစၢ်ခရံာ်န့ၣ် ဘၣ်ပာ်ခူသူၣ်အသးန့ၣ်လီၤ. အဃိသတးဒီးပထံၣ်ဘၣ်စ့ၢ်ကီးလၢ ပှၤဖၤရံၤၡဲသ့ၣ်တဖၣ် ဘၣ်တၢ်ဒိလီၤစ့ၢ်ကီးအီၤလၢဂုၢ်ပှ့ၤတဖုစ့ၢ်ကီးလီၤ. အဝဲန့ၣ်မ့ၢ်စ့ၢ်ကီး ဂုၢ်န့ၣ်မ့ၢ်ဒၣ်မုၣ်ကီၤလံၢ်လီၤ. အဃိသတးဒီးကစၢ်ယ့ၣ်ၡူးခရံာ်စ့ၢ်ကီးတဲဝဲဒၣ်လၢသု သုဘၣ်ဃးဒီးသုပာ်မုၢ်ကီၤလံၢ် သုပာ်အသးလီၤ. အဃိသတးဒီးဖဲန့ၣ် ကစၢ်ခရံာ်ဒ်န့ၣ်စးထီၣ်ထီဒါလီၤ ဒီးစးထီၣ်ဆံးပာ်လီၤ ဖိသၣ်စံးဆၢကတီၢ်ဒုန့ၣ် အဝဲဘၣ်ဃ့ၢ်လီၤ, နဘၣ်ဃ့ၢ်လီၤ တၢ်လိၣ်မၤသံနၤနဘၣ်ဃ့ၢ်, ဘၣ်ဆၣ်ခဲအံၤန့ၣ် အဝဲဘူးထီၣ်လံ, ဘၣ်ဒုးလီၤအသးဒီးဘၣ်တဲဝဲဒၣ်လံ. အဃိသတးဒီးပထံၣ်ဘၣ်စ့ၢ်ကီးလၢ အိၣ်ဖျါဒၣ်ဖဲလံာ်မးသဲအဆၢဒိၣ် 4 စ့ၢ်ကီးန့ၣ် အဝဲန့ၣ်ကွ့ကွ့ကွဲးကွဲးလၢကစၢ်ခရံာ်ကစးထီၣ်မၤတၢ်သးခုကစီၣ်တၢ်ဖံးတၢ်မၤန့ၣ် အဝဲဒုၣ်တၢ်အီၣ်သီ 40 အတီၢ်ပူၤဒီးဘၣ်ကွၢ်ဆၢၣ်မဲာ်ဒီးမုၣ်ကီၤလံၢ်လီၤ. တၢ်လ့ပစီဖးဒိၣ်လီၤ. နသးဝံၣ်အဆၢကတီၢ်န့ၣ် တၢ်လၢနသးလီအဆၢကတီၢ်မ့ၢ်တၢ်အီၣ်လီၤ. အဃိသတးဒီးမုၣ်ကီၤလံၢ်နာ်က့န့ၣ် အိၣ်ဒီးအခိၣ်အါဖျၢၣ်လီၤ. အိၣ်ဒီးအတၢ်ကူၣ်တၢ်ကျဲသ့ၣ်တဖၣ်လၢကလ့ပစီတၢ်လီၤ. အဃိသတးဒီး လ့ပစီဒၣ်လၢတၢ်အီၣ်လီၤ. ဘၣ်ဆၣ်တန့ၢ်ဘၣ်. ဒ်န့ၣ်အသိးလ့ပစီစ့ၢ်ကီးလၢတၢ်မုာ်တၢ်ပၢၤလီၤ. နကစ့ၣ်ခၣ် နလီၤဘှံးလီၤတီၤ ဒီးနကတ့ၢ်လီၤနသးလၢတၢ်ဖီခိၣ်စ့ၣ်ထဲန့ၣ်တဒိၣ်ဘၣ်နီၤ. မ့ၢ်နယူၤဘၣ်နီၤ ဒ်သိးခဲအံၤဖိသၣ်န့ၣ် အဲၣ်ဒိးယူၤသး Superman တၢ်န့ၣ်ကပျီအါစ့ၢ်မ့ၢ်နီၤ. ဘၣ်ဆၣ်သနာ်က့ဒီးကစၢ်ခရံာ်န့ၣ် အနီၢ်ကစၢ်ဒၣ်ဝဲနီၤ မၤနၢၤကွံာ်ဝဲဒၣ်လီၤ. ထိကွံာ်ဝဲဒၣ်လၢ မ့ၢ်တဲလၢထိကွံာ်ဝဲဒၣ်လၢကစၢ်ယွၤအကလုၢ်ကထါလီၤ. ဒီးတၢ်အဒိကတၢၢ်တၢ်သၢခါတခါန့ၣ် ခီဖျိတၢ်လီၢ်တၢ်လၤလီၤ. နမ့ၢ်ကစၢ်ယွၤအဖိခွါ နအိၣ်ဒီး နပၢဘၣ်အခိၣ်သ့ခဲလၢာ်ခဲဆ့. ဘၣ်ဆၣ်သနာ်က့ဒီးကစၢ်ခရံာ်တမၤဘၣ် တဟ့ၣ်မုၣ်ကီၤလံၢ်အခွဲးနီတစဲးဘၣ်, တတီၤလီၤလၢမုၣ်ကီၤလံၢ်အမဲာ်ညါဘၣ်. အဃိသတးဒီးဟီထီၣ်ကွံာ်ဝဲဒၣ်လၢကစၢ်ယွၤအကလုၢ်ကထါ, သုတလ့ပစီယွၤနကစၢ်တဂ့ၤ ဟးထီၣ်ကွံာ်. ဒီးဖဲအံၤန့ၣ် မုၣ်ကီၤလံၢ်န့ၣ် ဘၣ်ရှုံးကွံာ်ဝဲဒၣ်နီၤ. ဖဲအံၤန့ၣ်ပထံၣ်ဘၣ်စ့ၢ်ကီးလၢ ကစၢ်ခရံာ်နာ်က့န့ၣ် ဘၣ်ကူကစွါအီၤလီၤ မုၣ်ကီၤလံၢ်, လူၤဃုမၤသံ လူၤဃုတၢ်နမၤ, ကစၢ်ယွၤအတၢ်ဖံးတၢ်မၤ, ပာ်ကစၢ်ယွၤတဂၤအတၢ်မၤ, ဘၣ်ဆၣ်က့ဒီးပှၤလၢတူၢ်လိာ်နၤအိၣ် ပှၤလၢတတူၢ်လိာ်နၤအိၣ်န့ၣ် နသးကဘၣ်တံာ်တာ်ထဲလဲၣ်န့ၣ် ပဒိးစးလီၤကွၢ်ပသးသ့စ့ၢ်ကီးန့ၣ်လီၤ. အဃိသတးဒီးအဝဲန့ၣ် မ့ၢ်တၢ်ဂ့ၢ်ခံဘီတဘီလၢကစၢ်ခရံာ်စ့ၢ်ကီး ပမ့ၢ်တဲအဂ့ၢ်အိၣ်အါတံၢ်လီၤ. ကစၢ်ခရံာ်ဘၣ်ကွၢ်ဆၢၣ်မဲာ်ဒီးဒုၣ်ဒါသ့ၣ်တဖၣ် တၢ်မၤအၢ တၢ်တြီအကျဲသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီးပှၤကညီဖိခွါယ့ၣ်ၡူးန့ၣ် လဲၤတၢ်အလီၢ်န့ၣ် မုၣ်ကီၤလံၢ်န့ၣ်မၤတံာ်တာ်အီၤ, ဟးချုးအ့ၣ်လိာ်သးထီဘိတုၤဒၣ်လဲာ်ကမၤဟးဂီၤအီၤန့ၣ်လီၤ. ယသ့ၣ်နီၣ်စ့ၢ်ကီးလၢယဖိသၣ် ယလဲၤထီၣ်ကၠိ ယတီၤန့ၣ် ယအိၣ်လၢ မ့ၢ်န့ၣ် မျိုးပေါင်း မ့ၢ်တဲလၢ border လၢဗုဒ္ဓဘာသာအိၣ် ပှၤခရံာ်ဖိအိၣ် ဖဲန့ၣ် မိၢ်ထံအိၣ် ပယီၤအိၣ် ကျးသူအိၣ် ပှၤကညီအိၣ် ပလဲၤထီၣ်ဖဲန့ၣ် ဒီးသဝီဝဲန့ၣ် သဝီတမ့ၢ်ဘၣ် မ့ၢ်ဝဲဒၣ်လၢ ဝ့ၢ်ဖိဆံးဆံးဖိ တီမံအိၣ်မ့ၢ်နီၤ အမံၤလၢတၢ်ကလ့ ဝဲပသဝီန့ၣ် ကကလ့ ဒီးဖဲန့ၣ် ပဘၣ်လဲၤလၢခီၣ်န့ၣ် ကယံာ် 10 နၣ်ရံၣ် ဒီးပဘၣ်ခီဒံး ကဒိးဝဲန့ၣ် ကယံာ်ဒံးနၣ်ရံၣ်ဝဲလၢချံဖဲန့ၣ် ဒီးပလဲၤအိၣ်လၢ border လီၤ. ဒီးဖဲန့ၣ်န့ၣ် ယကအိၣ်ဒၣ် 9 နံၣ်နံၣ် 10 ဖဲန့ၣ်ဒီး ပမၤလိတၢ် ဒီးပအိၣ်လၢပှၤအါကလုာ်အါမျိုးအကျါဒီး နစယၤရဲစးန့ၣ် အိၣ်မျိုးမျိုးလီၤ. ပအိၣ်လၢပနီၢ်ဆံး ပအိၣ်လၢပသဝီခါဒီး ပမၤလိဘၣ် Sunday school ပထီၣ်ဘၣ် Sunday school ဘၣ်ဆၣ် ပလဲၤအိၣ်ဖဲန့ၣ် ပတထီၣ်ဘၣ် Sunday school ပတဘါဘၣ်ယွၤ မုၢ်နံၤဒိၣ်န့ၣ် ပလဲၤကွၢ်တၢ်ဂီၤ ပလဲၤကွၢ် video တၢ်ဖိ ဒ်န့ၣ်စ့ၢ်မး ဒီးဖဲန့ၣ်န့ၣ် ယသကိးမုၣ်ပသဝီဖိ ပအိၣ်လွံၢ်ဂၤယဲၢ်ဂၤန့ၣ် ပလဲၤထီၣ် ဒီး အဝဲတဲလီၤယၤ တၢ်မိၣ်စ့သးမ့ၢ်နီၤ တၢ်မိၣ်စ့သးဒီး ဝဲန့ၣ်မုၢ်ဃုနံၤမုၢ်ဘှံးနံၤန့ၣ် ပတစ့ဘၣ်မ့ၢ်နီၤ တလါမးပှၤဒ်က့ၤပှၤတဘျီဧါခံဘျီ ဒီးဖဲန့ၣ်န့ၣ် ပမ့ၢ်စ့အီၤန့ၣ် ဘၣ်သး ပစ့ဝံၤဒီး ပမ့ၢ်ဟဲက့ၤန့ၣ် မုၢ်တဟါအီၤမ့ၢ်နီၤ အဃိသတးဒီးဂီၤခီပမ့ၢ်စ့တဟါခီ ပဟဲစ့သ့ ပှၤတသ့ၣ်ညါအီၤ ဘီဒီးအိၣ်တသ့ၣ်ညါဖဲန့ၣ်န့ၣ် ဟဲ ယတဲ ပတဲအီၤမ့ၢ်နီၤ ဘၣ်ကဟိဘၣ် ပစ့န့ၣ် ပထဲ ဒီးဖဲန့ၣ်ခါပှၤ န့ၣ်ဃိးနံၣ် 9 နံၣ် 9 နံၣ်နံၣ် 10 အိၣ်ထဲပိာ်မုၣ်ဖဲန့ၣ် ပကကြဲးလီၤပသးန့ၣ် ခဲကအဆင်ပြေဧါတပြေဧါ ဘၣ်ဆၣ်သနာ်က့န့ၣ် ယသကိးမုၣ်လၢတၢ်ပှၢ်န့ၣ်တစဲးတဲ တဘၣ်မးအိၣ်ဒဲး ကဟဲစ့ပိာ်အံၤဆံးဒဲး တဘျီဒီးဝဲစ့ၢ်တၢ်မိၣ်စ့ပသးန့ၣ် ဒီးပစ့ပိာ်လီၤပသး ပသကိးတဖုန့ၣ် ပစ့လီၤ ပစ့ 1 နၣ်ရံၣ် 2 နၣ်ရံၣ် ပစ့တုၤလၢပသဝီဒီးဖဲန့ၣ်ဟါခီန့ၣ် ယမိၢ်သံကွၢ်ယဟဲ သုဟဲစ့န့ၣ် ပှၤပျဲသုစဒၣ် ပတသဲအိၣ်နီၤ ဖဲက့ၤန့ၣ် ပလီတၢ် ဒီးဖဲန့ၣ်န့ၣ် ဟါခီန့ၣ် ပှၤဖီအီၣ် ယမိၢ်ဖီအီၣ်မ့ၤဒီး ပအီၣ်မ့ၤလီၤ ပသးကအီၣ်လီၤမ့ၤတဘျီဃီဒီး န့ၣ် ယဝဲၢ်ခွါန့ၣ် အဝဲသ့ၣ်အိၣ်လၢဘီဒီးဖဲန့ၣ် ယဝဲၢ်ခွါဒီးသကိးရဟဲက့ၤတဘျီလၢ သရၣ်ကၠိခိၣ်လံာ်တဘ့ၣ် ပှၤတဲဝဲဒၣ်လၢ ကီးဒီးယသကိးမုၣ်န့ၣ် အမံၤတဘျီဃီန့ၣ် ဦးဆောင်သောအဖွဲ့ န့ၣ် တဒိကနၣ်တၢ်အဃိသတးန့ၣ် အခဲန့ၣ် ဟဲက့ၤထွါလီၤ အဃိသတးန့ၣ် မိၢ်ပၢ်သ့ၣ်တဖၣ်ကဘၣ်ဟဲလီၤ တဘျီဃီန့ၣ် ပသးကအီၣ်မ့ၤ ပအီၣ်မ့ၤတဘဲလၢၤ တဘျီဃီန့ၣ် တၢ်ကိၢ်တၢ်ဂီၤဘၣ်ပှၤမ့ၢ်နီၤ ပဆိကမိၣ်ပာ်စၢၤက့ၤလၢပကစ့ဒီး ပကသူၣ်ခုသးခုဘၣ်ဆၣ်က့န့ၣ် တၢ်ကီတၢ်ခဲန့ၣ်ဘၣ်ပှၤတဘျီဃီန့ၣ် ပအီၣ်မ့ၤတဘဲဒီးဟါခီဒီးပဘၣ်စ့လီၤ ပဘၣ်လဲၤဒီး ပမိၢ်ရစၢ်ဘၣ်လဲၤပိာ်ခံတဂၤတဂၤလၢအမဲာ်ကိၢ်မဲာ်ဂီၤမ့ၢ်နီၤ ဒီးဘၣ်လဲၤထံၣ်လီၤပသးလၢသရၣ်ကၠိခိၣ်ဒီးဖဲန့ၣ် ဘၣ်တၢ်သူၣ်လီၤသီလီၤပှၤ ဒီးဘၣ်တၢ်စံၣ်ညီၣ်ပီတ့ပှၤန့ၣ်လီၤ. ယအဲၣ်ဒိးတဲတၢ်မနုၤလဲၣ်န့ၣ် ဖုပှၤခရံာ်ဖိသ့ၣ်တဖၣ် တၢ်လ့ပစီမ့ၢ်ဘၣ်ပှၤတစဲးန့ၣ် ပအဲၣ်ဒိးလူၤပိာ်ထွဲခံတၢ်မုာ်တၢ်လၤသ့ၣ်တဖၣ် အဃိသတးဒီး တုၤတၢ်လ့ပစီဘၣ်နၤန့ၣ် အဝဲန့ၣ် အကတၢၢ်န့ၣ် ကဘၣ်နၤတၢ်စံၣ်ညီၣ် တၢ်ကမၤသဘှံးနတၢ်အိၣ်မူစ့ၢ်ကီးန့ၣ်လီၤ. အဃိသတးဒီးဖဲန့ၣ် ပဝဲပှၤခရံာ်ဖိလၢမုၢ်မဆါတနံၤစ့ၢ်ကီးန့ၣ် ပဘၣ်ပလီၢ်ပဒီပသးန့ၣ်လီၤ. ဒ်သိးပသုတအိၣ်ဘူးဒီးကစၢ်ယွၤတဂ့ၤအဂီၢ်န့ၣ် မုၣ်ကီၤလံၢ်န့ၣ် ဃုကျဲအါကံလီၤ ဃုတၢ်ခွဲးတၢ်ယာ်လီၤဆီဒၣ်တၢ်ခဲဆ့ၣ်ဆ့ၣ် မုၣ်ကီၤလံၢ် ဟံးန့ၢ်တၢ်ခွဲးတၢ်ယာ်အမျိုးမျိုး ဒ်သိးပသုတဘါယွၤတဂ့ၤအဂီၢ်, ပဘါယွၤတမုာ်အဂီၢ် ပအီၣ်လီၤ Zoom ပမံလၢပချၢဃံ, ဒီးဒ်န့ၣ်စ့ၢ်ဝဲမ့ၢ်နီၤ. ဆိုတော့ တၢ်ဝဲန့ၣ်န့ၣ် တၢ်ဘူၣ်ထီၣ်ဘါထီၣ်ယွၤလၢသူၣ်လၢသးဒုးမ့ၢ်ကစီဒီဘၣ်ဆၣ်သနာ်က့ဒီး လၢသူၣ်လၢသးမ့ၢ်ပာ်ကဲကစၢ်ယွၤမးဒီး တၢ်ကအိၣ်ဖျါထီၣ်လၢနီၢ်ခိစ့ၢ်ကီးန့ၣ်လီၤ. အဃိသတးဒီးအဝဲစ့ၢ်ကီးန့ၣ် မ့ၢ်တၢ်ခွဲးတၢ်ယာ်လၢမုၣ်ကီၤလံၢ် ကအဲၣ်ဒိးထီဒုၣ်ထီဒါဒီးပဝဲသ့ၣ်တဖၣ်လၢမုၢ်ဆါထံန့ၣ် အဃိသတးန့ၣ် ပဘၣ်ပလီၢ်ပသးလီၤ. ပမ့ၢ်တပလီၢ်ပသးဒီး မုၣ်ကီၤလံၢ်န့ၣ် ကမၤသဘှံးပတၢ်အိၣ်မူ ဒီးပကတုၤဆူတၢ်ဟးဂီၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢဘီတဘီဒီးအကတၢၢ်တဘီလၢ ပှၤကညီအဖိခွါအခီၣ်ဘၣ်လီၤသဘှံးနီၢ်နီၢ်စဲဃဲလီၤ. အဝဲန့ၣ်ပာ်ဖျါထီၣ်ဝဲဒၣ်လၢ ကစၢ်ခရံာ်အတၢ်တူၢ်တၢ်လီၤ. ကစၢ်ခရံာ်ဘၣ်တူၢ်တၢ်, ပမ့ၢ်ကွၢ်လၢ တုၤလၢတချုးထီၣ်လၢထူၣ်စုညါအလိၤန့ၣ် ဘၣ်တူၢ်တၢ်နးတၢ်ဖှီၣ်တခါအံၤဒုး ရက်စက်ဒိၣ်မးလီၤ. ဖဲလၢပထံၣ်ဘၣ် ပဒီပုၢ်ဝဲၢ်တနီၤနီၤ ခီဖျိလၢပထံပကီၢ်တၢ်အိၣ်သးအဃိသတးဒီး ဘၣ်တၢ်မၤသံအီၤ ဘၣ်တၢ်မၤအီၤနးနးကျံၤကျံၤန့ၣ် ပသးန့ၣ် ပကွၢ်တမုာ်ဘၣ်. အဃိသတးဒီးဖဲအံၤန့ၣ် ကစၢ်ခရံာ်အီၤန့ၣ် တူၢ်တ့ၢ်တၢ် ပကိးကၠ့စၢ်သ့လီၤ. ကစၢ်ခရံာ်နီၢ်ကစၢ်ဒၣ်ဝဲ ဘၣ်တၢ်စွပ်စွဲသောတရားခံတဂၤအသိးလီၤ. ဘၣ်တၢ်ဒဲအမဲာ် ဘၣ်တၢ်ထူပှဲၤအီၤ, ဘၣ်တၢ်ဖျ့အီၤ ဘၣ်တၢ်တီၢ်အီၤ, လီၤသးဘၣ်ဒိထဲလဲၣ်. ကစၢ်ခရံာ်ဘၣ်တူၢ်တၢ်လီၤ. မုၣ်ကီၤလံၢ်စ့ၢ်ကီး ကံကဲၣ်လီၤ. မုၣ်ကီၤလံၢ် ဒ်သိးဂုၢ်တဘိဆိုရင် အဝဲမ့ၢ်ဆါတၢ်မ့ၢ်န့ၣ်န့ၣ် အဝဲအ့ၣ်တၢ်လီၤ. အ့ၣ်တၢ်မ့ၢ်ဝံၤန့ၣ် အဝဲဘံတၢ်လီၤ. ဘံတၢ်လၢ ဘံသံဝဲဒီးကယူၢ်လီၤဝဲအဂီၢ်လီၤ. မ့ၢ်တၢ်ဆၢကတီၢ်လၢ ကစၢ်ခရံာ်နီၢ်ကစၢ်ဒၣ်ဝဲ မုၣ်ကီၤလံၢ်ဘံတ့ၢ်ဃာ်အီၤလံ. ဘၣ်ကွၢ်ဆၢၣ်မဲာ်ဒီးတၢ်နးနးကျံၤကျံၤစဲဃဲလီၤ တုၤဒၣ်လဲာ် မးသဲ အဆၢဒိၣ် 26 အဆၢဖိ 39, 31, ပၢ်ဧၢ, တၢ်လၢလီခီအံၤလဲၤပူၤကွံာ်ယၤမ့ၢ်သ့ဒီး မ်အလဲၤပူၤကွံာ်ယၤတက့ၢ်. ဘၣ်ဆၣ်ဒီး ဖဲဒၣ်အံၤသးတမ့ၢ်ဘၣ်, မ့ၢ်ဖဲဒၣ်နသးလီၤ. ကစၢ်ခရံာ်နီၢ်ကစၢ်ဒၣ် ဒ်ပှၤကညီအန့ဆၢၣ်အိၣ်လၢပူၤအသိးဒီး ကအိၣ်ကစွါလီၤ. မတၤတူၢ်ကကဲတဂၤလဲၣ်. တၢ်နးတၢ်ဖှီၣ်ထဲညါအံၤ ပှၤမၤသံနၤအရှဲးလးလး ပမ့ၢ်တဲန့ၣ် တူၢ်ဘၣ်တၢ်နးဒိၣ်မးလီၤ. တုၤဒၣ်လဲာ် လၢခံကတၢၢ်န့ၣ် အသးသမူဒၣ်လဲာ် ဘၣ်ဟးထီၣ်ကွံာ်ဝဲဒၣ်. ပမ့ၢ်ဘၣ်ကွၢ်န့ၣ် ဂုၢ်တနီၤနီၤန့ၣ် အဝဲသ့ၣ်အ့ၣ်ဝဲဒၣ်တၢ် ဘီဘံဝဲဒၣ်ဝံၤဒီးယူၢ်လီၤဝဲ. ဘၣ်ဆၣ်သနာ်က့ဒီး တၢ်တနီၤနီၤန့ၣ် ထွးထီၣ်ဃ့ၢ် ပူၤဖျဲးကွံာ်သ့မ့ၢ်နီၤ. အသိး ကစၢ်ခရံာ်နီၢ်ကစၢ်ဒၣ်ဝဲ ဘၣ်အိၣ်လၢတၢ်သွၣ်ခိၣ်ပူၤသၢသီဒၣ်လဲာ် မုၣ်ကီၤလံၢ်န့ၣ် ဖျါဒ်သိးမၤနၢၤတၢ်လီၤ. ဘၣ်ဆၣ်သနာ်က့ဒီး တမၤနၢၤဘၣ်. သၢသီပူၤကွံာ်ဒီး ကစၢ်ယ့ၣ်ၡူးခရံာ် ယီၤသဘှံးက့ၤမုၣ်ကီၤလံၢ်အခိၣ်န့ၣ် အဝဲပာ်ဖျါထီၣ်ဝဲဒၣ် ခီဖျိလၢတၢ်သံဂဲၤဆၢထၢၣ်သမူထီၣ်က့ၤ တၢ်မၤနၢၤအဃိန့ၣ်လီၤ. အဃိသတးဒီး 1 ယိၤဟၣ် အဆၢဒိၣ် 3 အဆၢဖိ 8 တဲဝဲဒၣ်, အဂ့ၢ်ဒ်အံၤ, မုၣ်ကီၤလံၢ်မၤတၢ်ဒဲးဘးလၢအခီၣ်ထံးလံၤလံၤန့ၣ်လီၤ. ယွၤအဖိခွါအိၣ်ဖျါတ့ၢ်လၢတၢ်အံၤအဂ့ၢ်ဒ်သိး အကမၤဟးဂီၤကွံာ်မုၣ်ကီၤလံၢ်အတၢ်မၤတဖၣ်န့ၣ်လီၤ. မုၣ်ကီၤလံၢ်ကမၤဒၣ်ဝဲထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး ပှၤကညီဖိခွါအံၤ နၢၤတ့ၢ်လံလၢ 1 မိၤၡ့အပူၤကဒဲဂၤန့ၣ် တၢ်လၢနခီၣ်နၢၣ်ခံဒီးနခိၣ်ဒၣ်ဒီး နခိၣ်ကဆူသၢ, မုၣ်ကီၤလံၢ်အခိၣ်ကအိၣ်ဒၣ်ဝဲအါဖျၢၣ်အါဖျၢၣ်, အခိၣ်နူာ်အပရံယဲၢ်သ့ၣ်တဖၣ် အကွဲးသ့ၣ်တဖၣ်ကအိၣ်ဒၣ်ဝဲထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး မုၢ်တနံၤန့ၣ် ခိၣ်အံၤန့ၣ် ဘၣ်သဘှံးဝဲဒၣ်န့ၣ်လီၤ. လၢခံကတၢၢ်လီၤ. ယဖးဘၣ် မိၢ်ကရံအတၢ်ကွဲးအတၢ်အဒိဖိ လၢအပာ်ဖျါထီၣ်ဝဲဒၣ် missionary သရၣ်မုၣ်တဂၤ အဝဲလဲၤမၤတၢ်သးခုကစီၣ်ဒီး ဖဲန့ၣ်န့ၣ် ဖိသၣ်ပိာ်မုၣ်ဖိတဂၤလၢ လီၤတဲာ်ဝဲဒၣ်လၢထံပူၤ, ဒီးဖဲန့ၣ်န့ၣ် ဂုၢ်ဖးသူတဘိ အ့ၣ်ဘၣ်ဖိသၣ်ပိာ်မုၣ်ဖိဒီး သရၣ်မုၣ်တဂၤန့ၣ် အဝဲလဲၤဒီးကဲက့ၤဖိသၣ်ပိာ်မုၣ်အံၤ, ဒီးဂုၢ်ဖးသူနာ်က့န့ၣ် အ့ၣ်ဘၣ်ဃုာ်စ့ၢ်ကီး သရၣ်မုၣ်အံၤန့ၣ်လီၤ. ဖဲန့ၣ်န့ၣ် ပှၤဆှၢက့ၤ သရၣ်မုၣ်ဒီးဖိသၣ်ခံဂၤကဘျၣ်ကယၤဆူ အရေးပေါ်ဆေးရုံ, ဒီးဖဲန့ၣ်န့ၣ် တၢ်စံးဝဲဒၣ်လၢအဝဲသ့ၣ်လဲၤတုၤဒီး သရၣ်မုၣ်န့ၣ် အိၣ်တဆိးဖိဒီးသံလီၤ. မ့မ့ၢ်ဖိသၣ်ပိာ်မုၣ်တဂၤတသံဘၣ်. ဒီးဖဲန့ၣ်န့ၣ် ကသံၣ်သရၣ်သ့ၣ်တဖၣ်သ့ၣ်ညါဝဲဒၣ်လၢ ဂုၢ်တဘိအံၤန့ၣ် အ့ၣ်ဆိဝဲဒၣ်လၢသရၣ်မုၣ်တဂၤအံၤလၢညါအဃိသတးဒီး ကယဲၢ်မ့ၢ်ဂုၢ်အစုၣ်အၢန့ၣ် နုာ်လီၤလၢသရၣ်မုၣ်သ့ၣ်တဖၣ် သရၣ်မုၣ်တဂၤအံၤအပူၤအဃိသတးဒီး ပျၢ်အသးလံ, ဒီးသရၣ်မုၣ်တဂၤအံၤသံဝဲလီၤ. မ့မ့ၢ်ဖိသၣ်ပိာ်မုၣ်တဂၤန့ၣ် ဂုၢ်အစုၣ်တအိၣ်လၢၤဘၣ်အဃိသတးဒီး မူက့ၤဝဲဒၣ်န့ၣ်လီၤ. အဃိသတးဒီးတၢ်တဲတၢ်မ့ၢ် တၢ်အဒိဖိအံၤန့ၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢ ပကစၢ်သးဘိယ့ၣ်ၡူးခရံာ်န့ၣ် ဒ်သိးပကမူ ဒီးပကလဲၤတၢ်ကန့ၢ်ကသ့လိၤလိၤလးလးအဂီၢ်န့ၣ် အဝဲတူၢ်တၢ်လၢပဂီၢ်တုၤဒၣ်လဲာ် အဝဲဟ့ၣ်လီၤကွံာ်အသးလၢပဂီၢ်န့ၣ် လၢမနုၤအဃိလဲၣ်. မ့ၢ်ဒၣ်လၢအတၢ်အဲၣ်ပှၤ ဒီးအတၢ်သးကညီၤပှၤဒီးအတၢ်ဆိၣ်ဂ့ၤပှၤအဃိန့ၣ်လီၤ. အဃိသတးဒီးလၢတဟါညါအံၤ ဒ်တၢ်ဂ့ၢ်မိၢ်ပှၢ်စံးဝဲသရိာ် ခီၣ်နၢၣ်ခံဘၣ်လီၤသဘှံး မိၢ်က့ၤပှၤဆူအဂီၢ်ထံး, မုၣ်ကီၤလံၢ်အခိၣ်သဘှံး လဲၤဘူးတဂ့ၤအိၣ်ယံာ်ယံာ်. အဃိသတးဒီး ကစၢ်ယ့ၣ်ၡူးခရံာ်အခီၣ်နၢၣ်ခံသဘှံးန့ၣ် မ့ၢ်လၢကမိၢ်ဃီၤက့ၤပှၤ, ဒီးပဝဲသ့ၣ်တဖၣ်ပမူပဒါန့ၣ် ပဘၣ်ဆၣ် ပဘၣ်အိၣ်ယံၤဒီးမုၣ်ကီၤလံၢ် လၢအမ့ၢ်ဝဲဒၣ်တၢ်အၢတၢ်သီအံၤဒီး ပကဒိးန့ၢ်ဘၣ်တၢ်သးခုတၢ်သးမံ တၢ်ဆိၣ်ဂ့ၤဆိၣ်ဝါတၢ်အုၣ်က့ၤခီၣ်က့ၤန့ၣ် မ့ၢ်တဟါညါအတၢ်ဂ့ၢ်ဂ့ၢ်ဘၣ် ခီဖျိကစၢ်ယွၤကလုၢ်ကထါန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး.